ဘၣ်ယၤအံၤန့ၣ် ဂ့ၤန့ၢ်တၢ်မူတက့ၢ်လီၤ. လံာ်ထါစံးထီၣ်ပတြၢၤ 59 အဆၢဖိ 16, 17 တဲဝဲဒၣ်ဒ်အံၤ, မ့မ့ၢ်ယဲဒၣ်အံၤ, ယကသးဝံၣ်ထီၣ်နစိနကမီၤ, ယကစံးထီၣ်ပတြၢၤနဘျုးနဖှိၣ် လၢမုၢ်ဆ့ၣ်ဝါထီၣ်န့ၣ်လီၤ. အဂ့ၢ်ဒ်အံၤ, လၢမုၢ်နံၤလၢယဘၣ်တၢ်ကိၢ်တၢ်ဂီၤအံၤန့ၣ်, နမ့ၢ်ယလၢၢ်, ဒီးနမ့ၢ်ယတၢ်ပူၤဖျဲးအလီၢ်လီၤ. ယဂံၢ်ယဘါဧၢ, ယကသးဝံၣ်ထီၣ်နၤလီၤ. ယွၤဧၢ, နမ့ၢ်ယလ့တဖျၢၣ်န့ၣ်, ဒီးယဘျုးယဖှိၣ်အကစၢ်လီၤ. လၢမုၢ်ဂီၤ ယကသးဝံၣ်ထီၣ်ကစၢ်ယွၤ, ယကစံးဘျုးစံးထီၣ်ပတြၢၤလၢမုၢ်ဂီၤလီၤ. အဝဲမ့ၢ်ယလၢၢ်, အဝဲမ့ၢ်ယတၢ်ပူၤဖျဲးအလီၢ်လီၤ. လံာ်ထါစံးထီၣ်ပတြၢၤ 46 အဆၢဖိ 4 တဲဝဲဒၣ်ဒ်အံၤ, ထံမိၢ်ပှၢ်အထံဖးဒ့, ဒုးသးခုယွၤအဝ့ၢ်တၢ်ထီၣ်ထီဒါအိၣ်ဆိးလီၢ်စီဆှံလီၤ. ယွၤအိၣ်ဝဲလၢအသးကံၢ်ပူၤလီၤ. လၢမုၢ်ဆ့ၣ်ဝါထီၣ်န့ၣ် ယွၤကမၤစၢၤအီၤလီၤ. ပှၤကလုာ်တဖၣ်သီၣ်ထီၣ်ရုၢ်ရုၢ်, ဘီမုၢ်တဖၣ်ဟူးဝးဝဲလီၤ. အဝဲဒၣ်ဒုးသီၣ်လီၤအကလုၢ်ဒီး ဟီၣ်ခိၣ်ပှ့ၤဝဲလီၤ. ယွၤအိၣ်ဆိးဝဲလၢမုၢ်ဂီၤအဆၢကတီၢ်လီၤ. အဝဲမ့ၢ်တၢ်မၤစၢၤပှၤ, ဖဲလၢပှၤကလုာ်တဖၣ်သီၣ်ထီၣ်ရုၢ်ရုၢ်, ဘီမုၢ်တဖၣ်ဟူးဝးဝဲလီၤ. တၢ်သုးမုၢ်ဂီၢ်မုၢ်အိၣ်ဒီးယွၤအပှၤဂီၢ်မုၢ်သ့ၣ်တဖၣ်လီၤ. ပစံးဘျုးကစၢ်ယွၤအဘျုးအဖှိၣ်လၢအဆှၢပှၤ, လၢပတၢ်အိၣ်မူတဂၤဘၣ်တဂၤမ့ၢ်ဂ့ၤ, လၢပတၢ်လဲၤခီဖျိဟံၣ်ဖိဃီဖိတဒူၣ်ဘၣ်တဒူၣ်မ့ၢ်ဂ့ၤ, လၢပတၢ်အိၣ်ဖှိၣ်တဖုဘၣ်တဖုတၢ်လဲၤခီဖျိမ့ၢ်ဂ့ၤ, ဒီးလၢပကဝီၤတၢ်ဖံးတၢ်မၤတနံၣ်ဘၣ်တနံၣ်မ့ၢ်ဂ့ၤန့ၣ်, ယွၤအဘျုးအဖှိၣ်လၢပဝဲသ့ၣ်တဖၣ်အဂီၢ်အံၤန့ၣ် ဂ့ၤန့ၢ်တၢ်မူန့ၣ်လီၤ. ဒ်လံာ်သးစံၣ်တၢ် 3 အဆၢဖိ 22 တုၤလၢ 25 အံၤန့ၣ် မ့ၢ်ယွၤအဘျုးအဖှိၣ်အသးတတူာ်ဘၣ်နတၤဒီး, ပတတုၤဘၣ်ပဝဲဆူတၢ်ဟးဂူာ်ဟးဂီၤဘၣ်. မ့မ့ၢ်တခီ, အဘျုးအဖှိၣ်အသီ အိၣ်ဝဲကိးမုၢ်ဂီၤဒဲးလီၤ. နမၤတီနကလုၢ်လီၤတံၢ်လီၤဆဲးလီၤ. ယသးစံးယဲ ယွၤမ့ၢ်ယဂီၢ်လီၤ. မၤသးဒ်န့ၣ်ဒီး ယမုၢ်လၢ်တၢ်လၢအီၤလီၤ. ပှၤလၢအကွၢ်လၢ်ယွၤအကျဲ, ပှၤလၢအဃုယွၤတဖၣ်န့ၣ်, ယွၤမ့ၢ်တၢ်ဂ့ၤလၢအဂီၢ်န့ၣ်လီၤ. ပစံးဘျုးစံးထီၣ်ပတြၢၤကစၢ်ယွၤအဘျုးအဖှိၣ်လၢအဘၣ်ပှၤ, ယွၤအဘျုးအဖှိၣ်မ့ၢ်တၢ်အသီ လၢပတၢ်အိၣ်မူ, ယွၤအဘျုးမ့ၢ်တၢ်အသီ လၢပကဝီၤအဂီၢ်, အဝဲန့ၣ်ပာ်ဖျါဝဲဒၣ် ယွၤမၤတီအကလုၢ်လီၤတံၢ်လီၤဆဲးလီၤ. ပှၤလၢအကွၢ်လၢ်ကစၢ်ယွၤ, ပှၤလၢအဃုယွၤ, ယွၤမ့ၢ်တၢ်ဂ့ၤလၢအဂီၢ်လီၤ. တၢ်အိၣ်ဆၢဂ့ၤဆၢဝါဘၣ် ယွၤအပှၤဂီၢ်မုၢ် ပဝဲလၢဘူၣ်ထီၣ်ဘါထီၣ်ကစၢ်ယွၤ လၢတဂီၤညါအံၤ, ဒီးတနံၤညါအံၤန့ၣ် ကမ့ၢ်ဝဲဒၣ်ပကဝီၤနံၣ်ကတၢၢ်တၢ်အိၣ်ဖှိၣ်, ဒီးတတုၤလၢပလဲၤဒံးဆူကဝီၤနံၣ်ကတၢၢ်တၢ်အိၣ်ဖှိၣ် ဒီးတနံၤညါအတၢ်ဖံးတၢ်မၤတၢ်ရဲၣ်တၢ်ကျဲၤအံၤန့ၣ် ဒ်လံာ်စီဆှံထါစံးထီၣ်ပတြၢၤ 25:22 န့ၣ်, ယပာ်လီၤယွၤလၢယမဲာ်ညါတထံၣ်ဃီလီၤ. မ့ၢ်အိၣ်လၢယစုထွဲဒီး ယတဟူးတဝးဘၣ်. ပပာ်လီၤကစၢ်ယွၤလၢပမဲာ်ညါ, လၢတနံၤညါအံၤကဝီၤတၢ်ဖံးတၢ်မၤအဂီၢ်, ပပာ်လီၤယွၤလၢပမဲာ်ညါ, လၢအမဲာ်ညါ, လၢပတၢ်ဖံးတၢ်မၤအမဲာ်ညါအံၤန့ၣ် အဆိကတၢၢ် ခီဖျိပတၢ်ဘူၣ်ထီၣ်ဘါထီၣ်က့ၤအီၤအံၤလီၤ. အဃိဒီးတနံၤညါအံၤ ကစၢ်ယွၤအကလုၢ်ကထါ လၢသးအိၣ်ဟ့ၣ်ခီဟ့ၣ်နီၤ, ဒီးဒုးကဲထီၣ်လၢပသးသမူအတၢ်မၤလိအံၤန့ၣ်, မ့ၢ်ဒၣ်ဒ်မုၢ်ကၢၢ်ပနၢ်ဟူ လံာ်စီဆှံလၢတၢ်ဖးန့ၢ်ပှၤခံဆၢဖိ တၢတတီၤအံၤန့ၣ် မ့ၢ်ဝဲဒၣ် ထါစံးထီၣ်ပတြၢၤ 108 အဆၢဖိ 13, မ့ၢ်ဝဲဒၣ်ပကဝီၤအမီထိၣ်လီၤ. ကိးမုၢ်နံၤဒဲး သုမ့ၢ်ဆၢက့ၤလီၤလၢ ကဝီၤအတၢ်ဖံးတၢ်မၤအံၤန့ၣ်, လံာ်စီဆှံတဆၢလၢမ့ၢ် တဆၢအံၤလၢမ့ၢ် ပကဝီၤအမီထိၣ်အံၤန့ၣ် တၢ်တဲအီၤတလီၢ်လီၢ်, တၢ်ဒုးသ့ၣ်နီၣ်ပှၤတလီၢ်လီၢ်, ပဟံးန့ၢ်တၢ်မၤလိတလီၢ်တလီၢ် ဒီးလၢပတၢ်မၤလိ ပတၢ်တဲလၢအဂ့ၢ်အံၤန့ၣ် အဝဲဒၣ်ပထံၣ်န့ၢ်က့ၤ တၢ်ဆိၣ်ဂ့ၤဆိၣ်ဝါအသီအသီန့ၣ်လီၤ. တမ့ၢ်လၢပတဲအီၤတနံၣ်တနံၣ်လၢ လံာ်စီဆှံတီၤအံၤန့ၣ် အတၢ်ဂ့ၤတၢ်ဝါအဘျုးအဖှိၣ်အယၣ်အသးကစှၤလီၤတမ့ၢ်ဘၣ်. ပဒ်တဲအီၤ တနံၣ်ဘၣ်တနံၣ် ပထံၣ်ဘၣ်အတၢ်ဆိၣ်ဂ့ၤ, ပဒ်တဲကဒီးအီၤ ပမၤလိန့ၢ်ဘၣ်တၢ် တၢ်လၢယွၤကသိၣ်လိပှၤ လၢပတၢ်အိၣ်မူအတၢ်လဲၤခီဖျိကွ့ၢ်ကွ့ၢ်လီၤ. ဘၣ်မနုၤအဃိလဲၣ်, မ့ၢ်ယွၤအကလုၢ်ကထါ လၢအအိၣ်ဒီးအလုၢ်အပှ့ၤ, ဒီးအိၣ်ဒီးအလုၢ်အပှ့ၤလီၤထူလီၤယိာ်လီၤ. ထါစံးထီၣ်ပတြၢၤ 108 အဆၢဖိ 13, ပကမၤဒၣ်ဒီးတၢ်ဂံၢ်ဆူၣ်ဘါဆူၣ်လၢယွၤလီၤ. အဝဲဒၣ်န့ၣ် ကယီၢ်တံၢ်လီၤပဒုၣ်ပဒါလီၤ. လံာ်စီဆှံခံတီၤတီၤ, လံာ် 2 စီၤပၤ အဆၢဒိၣ် 6, အဆၢဖိ 15 ဒီး 16, အဝဲအံၤန့ၣ် စံးဝဲဒၣ်ဒ်အံၤ, ဒီးယွၤအပှၤကညီအခ့အပှၤ ဂဲၤဆၢထၢၣ်ဂီၤဂီၤ ဟးထီၣ်ဝဲ, ဒီးကွၢ်ကွၢ်, ပှၤအသုးမုၢ်ကဝီၤဃာ်ဝ့ၢ်န့ၣ် အိၣ်ဒီးကသ့ၣ်, အိၣ်ဒီးလ့ၣ်တဖၣ်လီၤ. ဒီးအခ့အပှၤန့ၣ်စံးဝဲဒၣ်, အၤလါ, ကစၢ်ဧၢ, ပကမၤဒ်လဲၣ်. ဒီးအဝဲဒၣ်စံး, ပျံၤတၢ်တဂ့ၤ, အဂ့ၢ်ဒ်အံၤ ပှၤအိၣ်ဒီးပှၤန့ၣ် အါန့ၢ်ဒံးပှၤအိၣ်ဒီးအီၤတက့ၢ်လီၤ. လံာ်စီဆှံခံတီၤတီၤအံၤန့ၣ် အဝဲမ့ၢ်ဝဲဒၣ် မုၢ်ဂီၤတဝီတၢ်မၤအသးန့ၣ်လီၤ. လံာ်စီဆှံတၢတီၤ, ထါစံးထီၣ်ပတြၢၤ 108 အဆၢဖိ 13, ထါတယုၢ်အံၤန့ၣ် ပှၤလၢအကွဲးန့ၣ်မ့ၢ်ဝဲဒၣ်စီၤဒၤဝံး ထါ, ပမ့ၢ်တဲလၢပတၢ်ကတိၤမုၢ်ဆ့ၣ်မုၢ်ဂီၤန့ၣ် တၢ်သးဝံၣ်တယုၢ်အံၤန့ၣ် ပှၤလၢအကွဲးန့ၣ် စီၤဒၤဝံး ဒီးတၢ်ကတိၤလၢန့ၣ် ပကမၤတၢ်ဒီးတၢ်ဂံၢ်ဆူၣ်ဘါဆူၣ်လၢယွၤအံၤန့ၣ် လၢလံာ်ထါစံးထီၣ်ပတြၢၤပူၤန့ၣ် အိၣ်ဝဲဒၣ်ခံတီၤ, လၢလံာ်ထါစံးထီၣ်ပတြၢၤ 60 ဆၢဖိ 12 စ့ၢ်ကီး မ့ၢ်တၢ်တမံၤဃီဒီး ထါစံးထီၣ်ပတြၢၤ 108 ဆၢဖိ 13 လီၤ. ပကမၤတၢ်ဒီးတၢ်ဂံၢ်ဆူၣ်ဘါဆူၣ်လၢယွၤလီၤ. ထါစံးထီၣ်ပတြၢၤအယုၢ် 60 စ့ၢ်ကီး မ့ၢ်ဝဲဒၣ်စီၤဒၤဝံးအတၢ်ကွဲးစ့ၢ်ကီး. အဃိဒီးပှၤကွဲးတၢ်အကစၢ်, ပှၤကွဲးထါ ပှၤကွဲးတၢ်သးဝံၣ်အကစၢ် စီၤဒၤဝံး စံးဝဲဒၣ်လၢ ပကမၤတၢ်ဒီးတၢ်ဂံၢ်ဆူၣ်ဘါဆူၣ်လၢယွၤလီၤ. ပကွၢ်ဆိကမိၣ်သိးပှၤကွဲးထါတဂၤအံၤ, ပှၤကွဲးထါစီၤဒၤဝံး အတၢ်ကွဲးလၢစံးဝဲဒၣ် ပကမၤတၢ်ဒီးတၢ်ဂံၢ်ဆူၣ်ဘါဆူၣ်လၢယွၤလီၤ. အဝဲဒၣ်ကယီၢ်တံၢ်လီၤပဒုၣ်ပဒါလီၤ. ဘၣ်သ့ၣ်သ့ၣ်ပကဆိကမိၣ်လၢအပှၤကွဲးထါဒ်သိးအံၤတဂၤအံၤန့ၣ် ပကဆိကမိၣ်လၢအပှၤဒၣ်အံၤန့ၣ် ကမ့ၢ်ပှၤလၢအလၢပှဲၤပှၤအဂ့ၤမးတဂၤ, ဒီးကွဲးတၢ်ဂ့ၤဝဲလီၤ. ဘၣ်ဆၣ်ဖဲပကွၢ်က့ၤပှၤကွဲးထါ ပှၤကွဲးတၢ်သးဝံၣ်ဝဲ စီၤဒၤဝံးတဂၤအတၢ်အိၣ်မူန့ၣ် ပကထံၣ်ဘၣ်လီၤ. ဖဲလၢစီၤၡမူၤအ့လး ကစၢ်ယွၤစံးဘၣ်အီၤန့ၣ် လဲၤ လဲၤဖှူဝဲဒၣ်စီၤယၡဲဖိခွါ လၢအဝဲကကဲထီၣ်စီၤပၤ, ဒီးစီၤၡမူၤအ့လးလဲၤလီၤ. ဒီးလၢဟံၣ်ပူၤအံၤန့ၣ် ပကထံၣ်ဘၣ်လီၤ. စီၤယၡဲဒီးအဖိခွါနွံဂၤ အိၣ်လၢဟံၣ်ပူၤလီၤ. ဘၣ်ဆၣ်စီၤဒၤဝံးတဂၤအံၤန့ၣ် ဘၣ်အိၣ်လၢပျီပူၤ, ဘၣ်ကွၢ်သိဒီးမဲာ်တဲးလဲး. စီၤၡမူၤအ့လး မ့ၢ်ဝံ မ့ၢ်ပှၤလုၢ်တၢ်ဒိၣ် မ့ၢ်ပှၤစံၣ်ညီၣ်ကွီၢ်ခဲလၢဟံၣ်လီၤ. ဟံၣ်ဖိဃီဖိ ကသူၣ်ခုသးခုလၢတူၢ်လိာ်ဘၣ်ပှၤဖးဒိၣ်တဂၤလီၤ. ဖိနွံဂၤအိၣ်လၢဟံၣ်ပူၤလီၤ. ဘၣ်ဆၣ်စီၤဒၤဝံးတဂၤအံၤန့ၣ် ဘၣ်အိၣ်လၢတၢ်ချၢ, ဘၣ်ကွၢ်ကျီၢ်, ဘၣ်ကွၢ်မဲာ်တဲးလဲး, ဘၣ်ကွၢ်သိလီၤ. တၢ်အံၤန့ၣ်အဂ့ၢ်အကျိၤအိၣ်ဝဲဒၣ်လီၤ. လၢတၢ်ကတူၢ်လိာ်ဘၣ် တၢ်သးခုလၢခိၣ်နၢ်တဂၤအံၤန့ၣ် စီၤဒၤဝံးဘၣ်အိၣ်လၢတၢ်ချၢပူၤလီၤ. ပမ့ၢ်ကွၢ်စီၤဒၤဝံးအဂ့ၢ်အကျိၤလၢတၢ်စံၣ်တဲၤတဲစိၤအပူၤ, ပမ့ၢ်ကွၢ်စီၤဒၤဝံးအမိၢ်အဂ့ၢ်အကျိၤအံၤန့ၣ်, စီၤဒၤဝံးအမိၢ် လံာ်စီဆှံပူၤတၢ်တယၢၤလီၤဘၣ်. ပကထံၣ်ဘၣ်အဂ့ၢ်လၢဘၣ်မနုၤဘၣ်ပာ်လၢတၢ်ချၢဒ်လဲၣ်. ဘၣ်ဆၣ်ဒီးပှၤလၢအိၣ်လၢတၢ်အချၢဃံ ဘၣ်ကွၢ်သိဘၣ်ကွၢ်မဲာ်တဲးလဲးတဂၤအံၤန့ၣ်, စီၤၡမူၤအ့လးတဲစီၤယၡဲ နဖိခွါနွံဂၤန့ၣ်လၢာ်ဧါ, ပှၤအိၣ်ဒံးတဂၤန့ၣ်ဧါ, လၢကစၢ်ယွၤမၢယဟဲဖှူအီၤန့ၣ်, စီၤယၡဲတဲဝဲဒၣ် အိၣ်ဒံးတဂၤန့ၣ် မၢကွၢ်သိကွၢ်မဲာ်တဲးလဲးလၢန့ၣ်, စီၤၡမူၤအ့လးတဲလဲၤကိးလဲၤကိး, အဝဲမ့ၢ်တဟဲဒံးဘၣ်န့ၣ် ပတဆ့ၣ်နီၤဘၣ်. အဝဲအံၤန့ၣ် ပကသ့ၣ်ညါဘၣ်လၢစီၤဒၤဝံးတဂၤအံၤန့ၣ် မ့ၢ်ပှၤလၢတၢ်ချၢဃံလီၤ. ပမ့ၢ်အဲၣ်ဒိးသ့ၣ်ညါအဂ့ၢ်အကျိၤန့ၣ် ပဃုသ့ၣ်ညါလၢအတၢ်စံၣ်စိၤတဲစိၤအဝဲအဂ့ၢ်အကျိၤဒီးအမိၢ်အဂ့ၢ်န့ၣ်သ့လီၤ. စီၤဒၤဝံးတဂၤအတၢ်အိၣ်ဂၢၢ်ခွဲးထါတဂၤအံၤန့ၣ် ဘၣ်တၢ်ဆိကမိၣ်ဆံးအီၤလၢအဝဲၢ်သ့ၣ်တဖၣ်လီၤ. ဖဲစီၤကၤလံယၤ အဝဲဂဲၤလိာ်ဝဲလၢကလဲၤန့ၣ် အဝဲၢ်တဲ နကမၤမတၤလဲၣ် နမ့ၢ်ပှၤသးစၢ်ဖိလီၤ နပာ်ထီၣ်ထီသး, ဒ်န့ၣ်အသိးစီၤစီလူးဆိကမိၣ်ဆံးအီၤလီၤ. ပှၤလၢအဘၣ်တၢ်ဆိကမိၣ်ဆံးအီၤ ဒီးအဝဲဒၣ်အတၢ်အိၣ်မူတၢ်လဲၤခီဖျိအံၤန့ၣ် မ့ၢ်ပှၤလၢအမၤနၢၤတၢ်ဖးဒိၣ်တဂၤစ့ၢ်ကီးလီၤ. ဒီးမ့ၢ်ပှၤလၢအိၣ်ဒီးမံၤဟူသၣ်ဖျါလီၤ. စီၤစီလူးမၤသံပှၤတကထိ, စီၤဒၤဝံးမၤသံပှၤအကလး, အဝဲဒၣ်အတၢ်အိၣ်မူအံၤန့ၣ် လၢတၢ်ချၢဃံ ကဲထီၣ်ဘၣ်လၢပှၤမၤနၢၤတၢ်မံၤဟူသၣ်ဖျါ တကးဘၣ်န့ၣ် ဘၣ်တၢ်သးက့ၣ်အီၤ လၢစီၤစီလူး, စီၤစီလူးနၢ်ဟူဒီးန့ၣ် အသးတပှဲၤဘၣ်အီၤ, သးက့ၣ်ဘၣ်အီၤ, လူၤဃုမၤသံအီၤ, ဘၣ်တၢ်ဃုမၤသံအီၤ, ဒီးအဝဲဒၣ်အတၢ်အိၣ်မူအံၤန့ၣ် ကဲထီၣ်ဘၣ်စ့ၢ်ကီးလၢစီၤပၤ, ဒီးအဝဲဒၣ်အတၢ်အိၣ်မူန့ၣ် မၤကမၣ်တၢ်, ဒီးအဝဲဒၣ်အတၢ်အိၣ်မူန့ၣ် ပာ်ထီၣ်ထီသးလၢဂံၢ်ဝဲဒၣ်ပှၤအံၣ်စရ့လးဖိ, အဃိဒီးပှၤတဂၤအံၤအတၢ်အိၣ်မူအံၤန့ၣ် ပှၤကွဲးထါဝဲအံၤန့ၣ် ဒီးပှၤကွဲးဝဲဒၣ်တၢ်တိာ်ထူဝဲအံၤန့ၣ် ဘၣ်သ့ၣ်ပကဆိကမိၣ်အါ ပှၤဝဲဒၣ် ပှၤလၢပှၤပှဲၤ perfect လီၤ. ဖဲပကွၢ်က့ၤဝဲဒၣ်အတၢ်အိၣ်မူအံၤန့ၣ် လဲၤခီဖျိဘၣ်တၢ်လၢအနးကတၢၢ် လဲၤခီဖျိဘၣ်ဝဲ, လဲၤခီဖျိတၢ်လၢအထီကတၢၢ် လဲၤခီဖျိဘၣ်ဝဲ, လဲၤခီဖျိဘၣ်တၢ်သူၣ်က့ၣ်သးကါ လဲၤခီဖျိဘၣ်ဝဲ, လဲၤခီဖျိဘၣ်တၢ်မၤကမၣ်တၢ် လဲၤခီဖျိဘၣ်ဝဲ, ပသ့ၣ်ညါလၢအဝဲမ့ၢ်ဒၣ် ပှၤကညီဒ်နၤယၤအသိးအံၤန့ၣ်လီၤ. အဃိဒီး ပထံၣ်ဘၣ်လၢပှၤဒ်တဂၤအံၤန့ၣ် လံာ်စီဆှံလံာ်ထါစံးထီၣ် 89 ဆၢဖိ 3 တဲဝဲဒၣ်ဒ် ယအၢၣ်လီၤတၢ်ဒီး ပှၤလၢယဃုထၢတဂၤ, ယဆိၣ်တၢ်ဒီးယခ့ပှၤစီၤဒၤဝံး, လၢယကဒုးအိၣ်ဂၢၢ်ဆိးကျၢၤအချံသၣ်လီၤထူလီၤယိာ်, လၢယကဒုးအိၣ်ဂၢၢ်အလီၢ်ပစိာ်အစိၤစိၤအဃၣ်ဃၣ်လီၤ. ပှၤတဂၤအံၤန့ၣ် လဲၤခီဖျိဘၣ်တၢ်ခဲလၢာ်လီၤ. တၢ်အဖုၣ်ကတၢၢ်လဲၤခီဖျိဘၣ်ဝဲ, တၢ်အထီကတၢၢ်လဲၤခီဖျိဘၣ်ဝဲ, တၢ်အဂ့ၤကတၢၢ်လဲၤခီဖျိဘၣ်ဝဲ, တၢ်အကမၣ်ဒိၣ်ကတၢၢ်လဲၤခီဖျိဘၣ်ဝဲလီၤ. ဘၣ်ဆၣ်ဒီးကစၢ်ယွၤဘၣ်သူၣ်ဘၣ်သးလၢအီၤ, ကစၢ်ယွၤအၢၣ်လီၤအီလီၤတၢ်ဒီး, ယအၢၣ်လီၤတၢ်ဒီး ပှၤလၢယဃုထၢ ပှၤဝဲအံၤ အတၢ်အိၣ်မူဒ်အံၤ, ယဆိၣ်တၢ်ဒီးစီၤဒၤဝံးအဝဲအံၤ, ယကဒုးအိၣ်ဂၢၢ်ဆိးကျၢၤအချံသၣ်, ယကဒုးအိၣ်ဂၢၢ်ဆိးကျၢၤအလီၢ်ပစိာ်အစိၤဃၣ်လီၤ. လၢထီၣ်ပှဲၤထီၣ်လီၤ. စီၤဒၤဝံးအချံသၣ် မ့ၢ်ဒ်စီၤပၤတုၤလၢမုၢ်မဆါတနံၤညါအံၤ, ဒီးနၤယၤပဘူၣ်ထီၣ်ဘါထီၣ်က့ၤအီၤလီၤ. အဝဲန့ၣ်မ့ၢ်မတၤလဲၣ်, မ့ၢ်ဒၣ်ကစၢ်ယ့ၣ်ၡူးခရံာ်လီၤ. အဃိဒီး ကစၢ်ယ့ၣ်ၡူးခရံာ်လံာ်မးသဲ 1 အံၤန့ၣ် အတၢ်ဟဲလီၤစၢၤတဆီဘၣ်တဆီအံၤန့ၣ်, စီၤပၤ စီၤဒၤဝံးအချံသၣ်လီၤ. တၢ်ဂ့ၢ်လၢပမၤလိန့ၢ်အီၤ ဘၣ်ဃးဒီး ပှၤလၢယွၤဘၣ်သးတဂၤအံၤ, ယွၤဒုးအိၣ်ကၢအိၣ်ကီလီၤထူလီၤယိာ်တဂၤန့ၣ်, တၢ်လၢပထံၣ်န့ၢ်အီၤအံၤန့ၣ်, မ့ၢ်အဝဲမ့မ့ၢ်ပှၤလၢအဖုၣ်ကတၢၢ် ထီၣ်လၢတၢ်ထီကတၢၢ် မၤတၢ်ကမၣ်အၢကတၢၢ် အိၣ်မူဘၣ်ဝဲဒၣ်လၢနုာ်လၢစီၤ အတၢ်အိၣ်မူ မ့ၢ်ဖုၣ်ထံၣ်ဖုၣ်ထီသနာ်က့န့ၣ်, ပထံၣ်ဘၣ်လၢယွၤဘၣ်သးလၢအတၢ်အိၣ်မူန့ၣ်, တၢ်တၢတခါအံၤန့ၣ် ခီဖျိအဝဲမ့ၢ်ပှၤလၢအိၣ်ဒီးတၢ်နာ်ကစၢ် ပတၢ်အိၣ်မူကမ့ၢ်ဒၣ်ဝဲဒ်လဲၣ်ဒ်လဲၣ်အံၤန့ၣ်, မ်ပကမ့ၢ်ပှၤလၢအိၣ်ဒီးတၢ်နာ်ကစၢ်ယွၤန့ၣ်တက့ၢ်. ဖဲလၢအဝဲဘၣ်ကွၢ်ဆၢၣ်မဲာ်, ဖဲလၢပှၤအံၣ်စရ့လးဖိဘၣ်သဂၢၢ်ဒီးအဒုၣ်ဒါဖလ့ၡသးအံၤန့ၣ်, စးထီၣ်လၢစီၤပၤ တုၤလၢပှၤသုးဖိ စီၤစီလူးစီၤပၤဖးဒိၣ်, စီၤကၤလံတဲဟဲထီၣ်တခီတဂၤ ဃုထၢပှၤသုးကျါ, မတဂၤမးလဲၤထီၣ်တဂၤ. စီၤဒၤဝံးအိၣ်ဒီးတၢ်နာ်, လၢပှၤခဲလၢာ်အိၣ်ဒီးတၢ်ပျံၤတၢ်ဖုးအဆၢကတီၢ်အံၤ, စီၤဒၤဝံးအိၣ်ဒီးတၢ်နာ်, အဝဲဒၣ်တဲဝဲဒၣ်စီၤကၤလံ, နဟဲလၢယအိၣ်ဒီးနၤကဘီဒီးကတီၤလီၤ. မ့မ့ၢ်ယၤအံၤန့ၣ် ယဟဲလၢနအိၣ်လၢတၢ်သုးဘူးအီၤအယွၤအမံၤ, ကစၢ်လၢနမၤကဒီးတပာ်အီၤလီၤ. တနံၤညါအံၤ ယွၤက့ၤလီၤနၤလၢယစုပူၤ, ယွၤကျီပူၤနၤ, ယကဒီးတဲာ်နကိာ်. ပှၤအံၣ်စရ့လးဖိအစိာ်န့ၣ်က့ၤလီၤလၢခိၣ်ဝဲလိၤဆၣ်ဖိကီၢ်ဖိ, ဒ်သိးဟီၣ်ခိၣ်ဒီတဘ့ၣ်ညါန့ၣ် ကသ့ၣ်ညါလၢ ယွၤအိၣ်ဝဲတဂၤ, တၢ်အိၣ်ဖှိၣ်ခဲလၢာ်န့ၣ် ကသ့ၣ်ညါဝဲဒၣ်လၢ ယွၤတအုၣ်က့ၤခီၣ်က့ၤတၢ်လၢနးဒီးဘီဒီးကတီၤဘၣ်. တၢ်ဒုးသုမ့ၢ်ယွၤအတၢ်လီၤ. ယွၤက့ၤလီၤသုလၢပစုပူၤလီၤ. အဝဲကဲဒၣ်ဒ်အံၤန့ၣ် လၢအစုပူၤန့ၣ် မနုၤအိၣ်လဲၣ်, အိၣ်ဒၣ်နီၢ်ဘူၣ်ဖိလီၤ. ပမ့ၢ်တဲခဲန့ၣ် အိၣ်ဒၣ်ကွၢ်ဖိ, သယံာ်ဖိလီၤ, ဒီဘၢၣ်ဖိလီၤ. နထုးဒီးယိာ်, နပျၢ်ဒီးဟဲက့ၤဘၣ်က့ၤလီၤ. စီၤကၤလံအစုပူၤလီၤမတၤလဲၣ်, အိၣ်လၢထး, အိၣ်လၢတိၤ, အိၣ်လၢတၢ်အကိးကတၢၢ်လီၤ. ဘၣ်ဆၣ်ဒီးစီၤဒၤဝံးအံၤန့ၣ် အတၢ်နာ်ကစၢ်ယွၤအဃိဒီး ယွၤအုၣ်က့ၤခီၣ်က့ၤ တမ့ၢ်ထဲအီၤတဂၤဘၣ်, ပှၤအံၣ်စရ့လးဖိခဲလၢာ်လီၤ. အဃိဒီး ပှၤကွဲးထါတဂၤအံၤ အတၢ်အိၣ်မူန့ၣ် တၢ်တၢတမံၤလၢပမၤလိန့ၢ်အီၤအံၤန့ၣ် အဝဲတမ့ၢ်ပှၤအလၢပှဲၤဒ် ပှၤဟီၣ်ခိၣ်ဖိအနီၣ်ထိၣ်အသိးဘၣ်. ဘၣ်ဆၣ်တၢ်လၢအအိၣ်ဒီးအီၤ ပှၤဂၤတအိၣ်ဘၣ်န့ၣ် မ့ၢ်တၢ်နာ် တၢ်ခံမံၤတမံၤ ပှၤကွဲးထါဝဲန့ၣ် အဝဲဒၣ်တဟ့ၣ်ကၣ်တၢ်အၢလၢတၢ်အၢဘၣ်. စီၤဒၤဝံး တဟ့ၣ်ကၣ်တၢ်အၢလၢတၢ်အၢဘၣ်. ပှၤတဂၤအံၤန့ၣ် ပှၤလၢယွၤဒုးအိၣ်ဂၢၢ်ဆိးကျၢၤအချံအသၣ်လီၤထူလီၤယိာ် တဟ့ၣ်ကၣ်တၢ်အၢလၢတၢ်အၢဘၣ်. ဘၣ်တၢ်လံၣ်အီၤ ဘၣ်တၢ်သးက့ၣ်အီၤ, အဝဲဒၣ်မၤသံစီၤကၤလံအဃိန့ၣ် စီၤစီလူးတဲလၢခံလၢအဖိမုၣ် နီၢ်မ့ရ့ၣ်, ကတၢၢ်ကတၢၢ်တုၤလၢအဝဲကလဲၤဟံးအီၤန့ၣ် နီၢ်မ့ရ့ၣ် ပှၤဟ့ၣ်လၢအဂၤတဂၤ, ပှၤလံၣ်အီၤ, ပှၤသးက့ၣ်အီၤ, ပှၤဃုမၤသံအီၤ. အဝဲလဲၤချုးန့ၢ်ဝဲဒၣ်စီၤစီလူး ဖဲအမံပ့ၤခါ, စီၤစီလူးအပျဲၢ်မံလၢာ်န့ၣ် အဝဲလဲၤချုးန့ၢ်ဝဲ ဒီးအပျဲၢ်. ဖဲန့ၣ်စီၤအဘံၡဲ တဲဘၣ်စီၤဒၤဝံး, စီၤဒၤဝံးဧၢ, ပှၤဝဲအံၤလီၤအဃိလီၤ. စီၤစီလူးဝဲအဃိလီၤ. ပတအိၣ်ဘၣ်လၢခူဧိၤဝဲၢ်ဧိၤ, ပတအိၣ်ဘၣ်လၢပဒူပသဝီ, ပတအိၣ်ဘၣ်လၢပဟံၣ်ပဃီ, ပတမံဘၣ်ဒီးပဖိပမါ, ပဘၣ်ဟးဃ့ၢ်လၢပှၢ်ပူၤန့ၣ် ပှၤဝဲအံၤအဃိလီၤ. ဟ့ၣ်ယၤတၢ်ပျဲ, ယကဆဲးအီၤတဘီလီၤ, တခံဘီဘၣ်. စီၤအဘံၡဲဃ့ဝဲဒၣ်စီၤဒၤဝံးတၢ်အခွဲးလၢတဘီလီၤ. စီၤဒၤဝံးတဲအီၤ, အဝဲတမၤဘၣ်တၢ်ဒဲးဘးနီတမံၤဘၣ်. ထိးပှၤယွၤအပှၤဒိးဖှူသးန့ၣ်, ယွၤကကျီဒံးဒၣ်တၢ်လၢနဂီၢ်လီၤ. အဝဲအံၤန့ၣ်မ့ၢ်ပှၤတဂၤ လၢကစၢ်ယွၤဘၣ်အသး လၢတၢ်လီၤထူလီၤယိာ်, အဝဲတဟ့ၣ်ကၣ်တၢ်အၢလၢတၢ်အၢဘၣ်. ဒီးတၢ်သၢခါတခါ, တၢ်လၢပမၤလိန့ၢ်တၢ်လၢ ပှၤကွဲးထါစီၤဒၤဝံးတဂၤအံၤ အတၢ်အိၣ်မူန့ၣ်, အဝဲမ့ၢ်ပှၤလၢအပီၢ်ယၢ်လီၤက့ၤအသးလီၤ. အဝဲမ့ၢ်ပှၤလၢအသ့ပီၢ်ယၢ်လီၤက့ၤအသး, အဝဲမ့ၢ်ပှၤဟီၣ်ခိၣ်ဖိလီၤ. ပတဲလၢမ့ၢ်ကအိၣ်ဘၣ်လၢအသူၣ်ကတၢၢ်လၢတၢ်ကတၢၢ်, ဟဲက့ၤအိၣ်ဘၣ်လၢတၢ်အပူၤ, ဟဲက့ၤအိၣ်လၢတၢ်အခီကတၢၢ်, ဒီးဘၣ်တၢ်သးက့ၣ်အီၤ, ဘၣ်ဃ့ၢ်ဝံၤလၢအနီပူၤ, မၤကမၣ်ပှၤအဖိအမါ, ပာ်ကဖၢလၢအဂၤ, ဒ်ပှၤဟီၣ်ခိၣ်ဖိတဂၤအသိးန့ၣ် လဲၤခီဖျိခဲလၢာ်လီၤ. ဘၣ်ဆၣ်တၢ်လၢလီၤဆီ လၢယွၤပာ်သူၣ်ပာ်သးလၢတၢ်မူထူယိာ်အံၤန့ၣ် သၢခါတခါအံၤန့ၣ် အဝဲမ့ၢ်ပှၤလၢအပီၢ်ယၢ်လီၤက့ၤသး, ဖဲအဝဲမၤကမၣ်ဘၣ်စီၤအူရံယၤအမါန့ၣ်, ပှၤတဲတဘူၣ်ဘၣ်, ဝံနါသၣ်လဲၢ်က့ၤအီၤ, တုၤမ့ၢ်ပှၤတဲအီၤဝံတဲအီၤဝံၤန့ၣ်, အဝဲတဲဆၢဝဲဒၣ်ဝံနါသၣ်, စီၤဒၤဝံးစံးဘၣ်ဝံနါသၣ်, ယမၤကမၣ်ဘၣ်န့ၢ်ယွၤလံ. ယမၤကမၣ်ဘၣ်န့ၢ်ယွၤလံ. ဝံနါသၣ်တဲအီၤ, ယွၤမၤပူၤဖျဲးတၢ်လၢနတၢ်ဒဲးဘးလီၤ. ဘၣ်ဆၣ်ခီဖျိနမၤတၢ်အံၤန့ၣ် နဟ့ၣ်နဒုၣ်နဒါလၢတၢ်ဒုၣ်ဒွဲၣ်ယွၤအဃိဒီး ဖိလၢအိၣ်ဖျဲၣ်န့ၣ် သံ, ကသံဝဲဒၣ်လီၤ. ပှၤဒ်သိးအံၤတဂၤ သ့ပီၢ်ယၢ်လီၤက့ၤအသး, လီၤဆီဒီးစီၤစီလူး, စီၤစီလူးအံၤန့ၣ် ဖဲကစၢ်ယွၤမၢ အလဲၤမၤသံဝဲဒၣ် ပှၤအၤမလ့းဖိခဲလၢာ် စးထီၣ်လၢအစီၤပၤ အသုးဖိအထံဖိအဆၣ်ဖိကီၢ်ဖိ စီၤစီလူးလဲၤဒီးမၤနၢၤလီၤ. တမၤသံဝဲခဲလၢာ်ဘၣ်. ဟဲစိာ်ဝဲဒၣ်အစီၤပၤ ဟဲစိာ်ဝဲဒၣ်အဆ့ကူဆ့ကၤဆၣ်ဖိကီၢ်ဖိလီၤ. တုၤမ့ၢ်လၢစီၤၡမူၤအ့လးလဲၤတဲဘၣ်အီၤ, စီၤစီလူးဧၢ, ယွၤမၤလိာ်နၤဒ်လဲၣ်, လၢနကဘၣ်မၤသံခဲလၢာ်ခဲဆ့ ပာ်တီၢ်ဟဲက့ၤစိာ်နီတမံၤတဂ့ၤ. အခဲအံၤဟဲဆူလိၣ် ယနၢ်ဟူသိကိးမဲာ်တဲးလဲးကိးဘၣ်မနုၤလဲၣ်. စီၤစီလူးယဲၢ်လီၤ, ဒ်ဒ်နုၤ ပှၤဂီၢ်မုၢ်သးလီ, ယထံဖိကီၢ်ဖိသးလီ, ဟဲက့ၤစိာ်သိကလုၢ်ဒၣ်လၢယွၤ. စီၤၡမူၤအ့လးတဲဘၣ်အီၤ, အိၣ်ဃိကလာ်, ကနၣ်ဒၣ်ဖိ, ကတိၤပူၤဖျဲးဘၣ်. အဃိဒီး ယွၤဘၣ်သးလၢစီၤဒၤဝံးလၢပှၤလၢအသ့, ဖဲလၢတၢ်အကမူကမၣ်လၢအိၣ်ထီၣ်လၢအဝဲ အတၢ်အိၣ်မူပူၤန့ၣ်ဒီး ပီၢ်ယၢ်လီၤက့ၤတၢ်. အဃိဒီး ပှၤဒ်သိးအံၤတဂၤအံၤန့ၣ် ပထံၣ်ဘၣ်လၢ ယွၤအတၢ်ပာ်သးလၢတၢ်လီၤထူလီၤယိာ်လၢအဂီၢ်အံၤလီၤ. အဃိဒီးတနံၤညါအံၤ, တဂီၤညါအံၤ, ယဆိကမိၣ်လၢလံာ်စီဆှံခံတီၤ, 2 စီၤပၤ 6:15-16, အနီၢ်နီၢ်န့ၣ် ယဃုထၢသၢတီၤ, ယတဲဘၣ်သရၣ်မုၣ်န့ၣ် သၢတီၤအါ, မၤတၢ်လၢတတီၤ, ဒီးခဲခံတီၤဒီး ယတဲဒၣ်တတီၤလီၤ. တၢ်ဆၢကတီၢ်လီၤလံအဃိဒီး ယကတဲဒၣ်တတီၤလီၤ. 2 စီၤပၤ 6:15-16 န့ၣ် မ့ၢ်ဘၣ်ကစၢ်ယွၤ ပကတဲဒီးလၢခံတဂီၤလီၤ. အဃိဒီးတနံၤညါအံၤန့ၣ် ဖဲတတီၤဖိအံၤန့ၣ် တၢ်မၤလိလၢပမၤလိန့ၢ်အီၤ လၢလံာ်ထါစံၣ်ထီၣ် 113 လၢပမီထိၣ်အံၤန့ၣ် မ့ၢ်ပသ့ၣ်နီၣ်က့ၤ ပှၤလၢအကွဲးမီထိၣ် ပှၤလၢအကွဲးထါ ပှၤလၢအကွဲးတၢ်သးဝံၣ်တဂၤအံၤ အတၢ်အိၣ်မူလီၤ. အဝဲဒၣ်အတၢ်အိၣ်မူ မ့ၢ်ပှၤဟီၣ်ခိၣ်ဖိဒ်နၤယၤအသိး တဘျီဘျီ တနံၤလၢမူခိၣ် ခီမ့ၢ်စ့ၢ်လၢလၢၢ်ဒၣ် ဘၣ်ဆၣ်ပှၤဒ်အံၤတဂၤအံၤန့ၣ် အတၢ်အိၣ်မူဘၣ်ယွၤအသးအံၤ တၢ်လၢပမၤလိန့ၢ်အီၤအံၤန့ၣ် မ့ၢ်ပှၤလၢအိၣ်ဒီးတၢ်နာ် အဃိဒီး သးအိၣ်ဟ့ၣ်ဘါယွၤအပှၤဘှဲကိးဂၤဒဲး, ပတၢ်အိၣ်မူတၢ်လဲၤခီဖျိ နီၢ်တဂၤတၢ်လဲၤခီဖျိ, ဟံၣ်ဖိဃီဖိတၢ်လဲၤခီဖျိ, တၢ်အိၣ်ဖှိၣ်တၢ်လဲၤခီဖျိ, ကဝီၤတၢ်လဲၤခီဖျိ, ထံကီၢ်တၢ်လဲၤခီဖျိ, မ်ပကအိၣ်ဒီးတၢ်နာ်လၢကစၢ်ယွၤအပူၤတက့ၢ်. ယွၤဘၣ်သးလၢပှၤလၢအိၣ်ဒီးတၢ်နာ်, လၢတၢ်ပျံၤတၢ်ဖုးခဲလၢာ်အကျါအံၤန့ၣ် ယွၤအုၣ်က့ၤခီၣ်က့ၤတၢ်လၢပှၤလၢအိၣ်ဒီးတၢ်နာ်လီၤ. လံာ်ယိၤဟၣ် 11 အဆၢဖိ 40, နမ့ၢ်နာ်တၢ်ဒီး နကထံၣ်ဘၣ်ယွၤအလၤကပီၤတမ့ၢ်ဘၣ်ဧါ. ခံမံၤတမံၤ တၢ်လၢပမၤန့ၢ်အီၤ လၢပှၤကွဲး မီထိၣ်တဂၤအံၤ အတၢ်အိၣ်မူန့ၣ် အဝဲတဟ့ၣ်ကၣ်တၢ်အၢလၢတၢ်အၢဘၣ်. မုၢ်မဆါတနံၤညါအံၤ ခီဖျိလၢ တၢ်အဲၣ်ဒိးဟ့ၣ်ကၣ်တၢ်အၢလၢတၢ်အၢအဃိအံၤန့ၣ် တၢ်ဂ့ၢ်န့ၣ် တကတၢၢ်လၢၤနီတဘျီလၢၤဘၣ်. အဃိဒီး စီၤပၤဒၤဝံး စံးဘၣ်စီၤအဘံၤၡဲန့ၣ် ထိးယွၤအပှၤဒိးဖှူသးတဂ့ၤ, အဝဲဒၣ်အတၢ်တဲဘၣ်ဒိဘၣ်, ကစၢ်ယွၤကစံၣ်ညီၣ်ဒၣ်ဝဲလၢနဂီၢ်လၢပဂီၢ်တက့ၢ်. အဃိဒီးအဝဲအံၤန့ၣ် မ့ၢ်တၢ်ခံမံၤတမံၤလၢပမၤလိန့ၢ်အီၤ ဒ်လံာ်ရိမ့ၤ 12:21, သုတဒိးတၢ်မၤအၢသုလၢတၢ်အၢတၢ်သီတဂ့ၤ, မ့မ့ၢ်မၤနၢၤတၢ်အၢလၢတၢ်ဂ့ၤန့ၣ်တက့ၢ်. သၢတီၤတတီၤ, တၢ်လၢပဒိးန့ၢ်ဘၣ်တၢ်မၤလိ လၢပှၤကွဲးထါ တၢ်သးဝံၣ်ပမီထိၣ်တံၢ်စီၤဒၤဝံးတၢ်အိၣ်မူန့ၣ် မ့ၢ်ပှၤလၢအသ့ပီၢ်ယၢ်လီၤသးလီၤ. ပတၢ်အိၣ်မူ ပတလၢတပှဲၤနီတဂၤ ဘၣ်မနုၤအဃိပတဲယတဲဒ်လဲၣ်. ပကစၢ်ယ့ၣ်ၡူးအနီၢ်ကစၢ်ဒၣ်ဝဲအံၤန့ၣ် ပှၤထူးပှၤတီၤတဂၤဟဲလၢပှၤတဲဝဲဒၣ်, သရၣ်လၢအဂ့ၤတဂၤဧၢ, ကစၢ်ယ့ၣ်ၡူးတဲဘၣ်အီၤ, ပှၤအဂ့ၤတအိၣ်ဘၣ်, အိၣ်ဒၣ်ထဲယွၤတဂၤလီၤ. ကစၢ်ယ့ၣ်ၡူးခရံာ်မးန့ၣ် မ့ၢ်တဲလီၤလၢပှၤအဂ့ၤတအိၣ်ဘၣ်အံၤန့ၣ်, နၤယၤလၢန့ၣ် တလိၣ်ပဆိကမိၣ်တၢ် အဃိဒီး တၢ်အလီၢ်အိၣ်ဝဲလၢ ပတၢ်အိၣ်မူန့ၣ် တလၢတပှဲၤဘၣ် ပဘၣ်အၢၣ်လီၤတူၢ်လိာ်, ဒီးလၢပတၢ်အၢၣ်လီၤတူၢ်လိာ်ဝံၤအလီၢ်ခံန့ၣ် တဝံၤဘၣ်, ပကဘၣ်မ့ၢ်ပှၤလၢအပီၢ်ယၢ်လီၤက့ၤသးလီၤ. လံာ်ထါစံးထီၣ် 34 ဆၢဖိ 18, ယွၤအိၣ်ဘူးဒီးပှၤလၢအသူၣ်ကၢ်သးလီၤ အပီၢ်ယၢ်လီၤက့ၤသးလီၤ. ပှၤလၢအပီၢ်ယၢ်လီၤက့ၤသးန့ၣ် အုၣ်က့ၤခီၣ်က့ၤဝဲလီၤ. ယွၤအိၣ်ဘူးဒီးပှၤလၢအသူၣ်ကၢ်သးလီၤ, ပှၤလၢအပီၢ်ယၢ်လီၤမ့ၢ်ဂ့ၤန့ၣ် အုၣ်က့ၤခီၣ်က့ၤလီၤ. အဃိဒီး တနံၤညါအံၤ ဆၢကတီၢ်အံၤ ပအဲၣ်ဒိးဆၢဂ့ၤဆၢဝါ ပကဝီၤပူၤတၢ်အိၣ်ဖှိၣ်တဖၣ်, ပကဝီၤပူၤတၢ်အိၣ်ဖှိၣ်ဖိလံၤကိးနီၢ်ဂၤန့ၣ် ယွၤအပှၤဂီၢ်မုၢ် လၢဟဲလုၢ်ထီၣ်သး လၢကစၢ်ယွၤလၢတၢ်ဘူၣ်ထီၣ်ဘါထီၣ်တဘျီညါအံၤန့ၣ် မ်ပမၤထိၣ်တနံၤညါအံၤအတၢ်ဂ့ၢ် ဒီးတၢ်လၢပမၤလိန့ၢ်အီၤအံၤန့ၣ် ဟ့ၣ်က့ၤပှၤသးတၢ်ဂံၢ်တၢ်ဘါ, ကဒုးဆူၣ်ထီၣ်က့ၤ ပတၢ်အိၣ်မူအိၣ်လီၤတဲာ်လၢပကဘၣ်လဲၤခီဖျိ လၢကစၢ်ယွၤအပူၤ လၢကစၢ်ယွၤအဂီၢ် လၢယွၤအတၢ်ဘၣ်သး လၢတၢ်လီၤထူလီၤယိာ်န့ၣ် မ့ၢ်မတၤ မ့ၢ်မနုၤတမံၤလဲၣ်အဂီၢ်န့ၣ်လီၤ. အဃိဒီးသးကဆၢဂ့ၤဆၢဝါပှၤကိးနီၢ်ဂၤဒဲး တနံၤညါအံၤဒီးတနံၤညါ ပကလီၤဘှံးသ့ၣ်သ့ၣ်လီၤ. မ်ကစၢ်ယွၤကဟ့ၣ်ပဝဲကိးဂၤဒဲးလၢတၢ်ဂံၢ်တၢ်ဘါ ဒီးတနံၤညါတၢ်ဖံးတၢ်မၤ ဒ်တၢ်ရဲၣ်လီၤအသိး ပကမၤဝံၤဘၣ်ဂ့ၤဘၣ် ပှဲၤဒီးတၢ်ဂံၢ်တၢ်ဘါ တၢ်သူၣ်ခုသးခုန့ၣ် မ့ၢ်တၢ်ဆၢဂ့ၤဆၢဝါ ဒီးတၢ်ဟ့ၣ်ဂံၢ်ဘါန့ၣ်လီၤ.